တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤ, ဒီးစံးဘျုးဘၣ်တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ခဲလၢာ် လၢတၢ်ခွဲးတၢ်ယာ်အဝဲအံၤန့ၣ်လီၤ. ယသးသယုၢ်ဘၣ် တၢ်လီၢ်ဝဲအံၤ, သရိာ်ဝဲအံၤ ကအိၣ်ဃိးလါခွံလါလံ, ဒီးကစၢ်ယွၤအဘျုးအဖှိၣ်ဒီး ဆၢကတီၢ်ခဲအံၤ ယဟဲထီၣ်ကဲထီၣ်တစဲး, ဘၣ်ဆၣ်တၢ်တံာ်တာ်ဒုးအိၣ်မး, လၢတၢ်စံးတၢ်ကတိၤတဘျီတခီၣ်ဒီး ပကတိၤတၢ်တၢ်မိၣ်ကူးသးဒီး ပဆှၢဟဲထီၣ် ကဲထီၣ်တၢ်တံာ်တာ်အဃိန့ၣ် တမံၤတမံၤဒီး ဝံသးစူၤဘၣ်ယၤတက့ၢ်. ယအိၣ်ဒီးတၢ်ဂ့ၢ်တခါလၢယဆိကမိၣ်ယကတဲ, ဘၣ်ဆၣ်သနာ်က့ဒီး တနွံညါအံၤန့ၣ် မ့ၢ်မိၢ်မုၢ်နံၤ, ယတဲဒ်ပသရၣ်တၢ်အိၣ်ဖှိၣ်သရၣ်, ဟ့ၣ်တၢ်တခါမိၢ်မုၢ်နံၤဒီး ယတကတဲာ်ကတီၤသးလီၤတံၢ်လီၤဆဲး, အတဲန့ၣ်မ့ၢ်ဒၣ်မး, ဒီးမ့ၢ်တၢ်ဘျုးတၢ်ဖှိၣ်တမံၤလီၤ. အဃိန့ၣ်ဒီး တနွံန့ၣ် မ့ၢ်ဝဲဒၣ်လါမ့ၤ 21 နွံ, ဒီးတၢ်ပာ်အီၤဒ်အမ့ၢ်မိၢ်မုၢ်နံၤအနွံန့ၣ်လီၤ. အဆိကတၢၢ်ယအဲၣ်ဒိးတဲဘၣ် မိၢ်မုၢ်နံၤဟဲကဲထီၣ်အသးအဂ့ၢ်တစဲးလီၤ. တၢ်ဝဲပနၢ်ဟူတနဲၣ်နဲၣ်ဒီး ဘၣ်ဆၣ်ပသးပ့ၤနီၣ် တနီၤဒီးဘၣ်တဘၣ်တနၢ်ဟူဘၣ်. တၢ်စံးဝဲဒၣ်လၢ Mrs Jarvis မး, မၢ Jarvis, အဝဲမ့ၢ်မိၢ်လုၢ်ဒိၣ်ပှ့ၤဒိၣ်လၢဟံၣ်ဖိဃီဖိအဂီၢ်တကးဘၣ်, မ့ၢ်စ့ၢ်ကီးတံၤသကိးအဂ့ၤကတၢၢ်လၢပှၤလၢအဘၣ်သဂၢၢ်ဒီးအီၤ, ပှၤလၢအဘူးအတံၢ်ဒီးအီၤတဖၣ်အဂီၢ်စ့ၢ်ကီးလီၤ. အဝဲမ့ၢ်ပိာ်မုၣ်တဂၤလၢအစးထီၣ်ကရၢကရိဒီးဒုးအိၣ်ထီၣ်မိၢ်အတၢ်ရ့လိာ်မုာ်လိာ်အမုၢ်နံၤ, လၢကလီကလီအကွဲးဒၣ်လၢ Mothers' Fellowship Day လၢကီၢ်အမဲရကၤ အိၣ်ဒီးအတၢ်ကွၢ်စိ လၢဟ့ၣ်ဂံၢ်ဟ့ၣ်ဘါမိၢ်လၢဟံၣ်ဒူၣ်ဃီထၢ တဒူၣ်ဂ့ၤတဒူၣ်ဂ့ၤ, ဒ်သိးဖဲနံၤအဝဲန့ၣ်န့ၣ် အဝဲကဒုးအိၣ်ဖှိၣ်က့ၤအဖိတဖၣ်လၢအအိၣ်ပြံအိၣ်ပြါ ဒီးမၤတၢ်ရ့လိာ်မုာ်လိာ် ကဒဲကဒဲအတၢ်ရဲၣ်တၢ်ကျဲၤန့ၣ်လီၤ. ဒီးတၢ်စံးဝဲဒၣ်လၢမိၢ် Jarvis အဝဲအံၤန့ၣ် သံဝဲဒၣ်ဖဲ 1905 နံၣ် လါမ့ၤထီၣ် 9 သီန့ၣ်လီၤ. မိၢ်ဃံလၤဝဲန့ၣ် မိၢ်အံၤန့ၣ် မိၢ်လုၢ်ဒိၣ်ပှ့ၤဒိၣ်အဝဲအံၤန့ၣ် သံဝံၤအလီၢ်ခံဒီး အဖိမုၣ် Ann Jarvis အကိးစ့ၢ်ကီးလၢ Anna မ့ၢ်နီၤ Anna Jarvis အဝဲဆိကမိၣ်ဒီးသ့ၣ်နီၣ်ထီၣ်က့ၤမိၢ်အတၢ်အဲၣ်တၢ်ကွံ အတၢ်ဂ့ၤတၢ်ဝါ အတၢ်လုၢ်ဒိၣ်ပှ့ၤဒိၣ် လၢအသးပ့ၤနီၣ်ဝဲတသ့ဘၣ်အဃိ တၢ်ထိၣ်ဟူးထိၣ်ဂဲၤဒီးအသးလၢ ကဒုးအိၣ်ထီၣ်မိၢ်အမုၢ်နံၤလၢတၢ်သ့ၣ်နီၣ်ထီၣ်မၤလၤကပီၤတဖၣ်အဂီၢ်လီၤ. အဝဲဂဲၤပျုၢ်ဂဲၤဆှး ထိၣ်ဟူးထိၣ်ဂဲၤပှၤဂၤ ဒီးကရၢကရိအဃိလၢခံကတၢၢ် ကီၢ်အမဲရကၤကီၢ်ခိၣ်ကျၢၢ် President Woodrow Wilson မး ကီၢ်ခိၣ်ကျၢၢ်အဝဲန့ၣ် ဘၣ်တူၢ်ဘၣ်သးဒီးဟ့ၣ်လီၤအကလုၢ် လၢတၢ်ကမၤမိၢ်အမုၢ်နံၤ ဖဲလါမ့ၤ 21 နွံ မုၢ်ခီၣ်ထံးအနံၤန့ၣ်လီၤ. အဃိဒီး မိၢ်အမုၢ်နံၤန့ၣ် အဆိကတၢၢ်ဘၣ်တၢ်မၤအီၤဖဲလါမ့ၤ 9 သီ 1914 နံၣ်န့ၣ်န့ၣ်လီၤ. အဝဲမိၢ်အမုၢ်နံၤအဂ့ၢ်ဖုၣ်ကိာ် တၢ်မၤမိၢ်အမုၢ်နံၤအတၢ်ကွၢ်စိ အိၣ်ဝဲသၢဘီန့ၣ်မး အကွဲးဒၣ်တၢတဘီန့ၣ် မ့ၢ်ဒ်သိး တၢ်ကသ့ၣ်ညါပာ်ကဲ ဒီးမၤလၤကပီၤမိၢ်တဖၣ်အဂီၢ်, ခံဘီတဘီန့ၣ် ဒ်သိးမိၢ်တဖၣ်ကသ့ၣ်ညါဒီးသ့ၣ်နီၣ်ထီၣ်က့ၤ အမူအဒါ, ခံဘီတဘီ, သၢဘီတဘီန့ၣ် ဒ်သိးခရံာ်ဖိအလုၢ်အပှ့ၤ ဒီးအတၢ်အိၣ်မူအတီၤကထီၣ်ဘးအဂီၢ်န့ၣ်လီၤ. မိၢ်တဖၣ်မ့ၢ်ပှၤအကါဒိၣ်လၢဟံၣ်ဒူၣ်ဃီထၢတဖၣ်အဂီၢ်, လၢပှၤကလုာ်အဂီၢ်, လၢပထံပကီၢ်အဂီၢ်, လၢဟီၣ်ခိၣ်ဒီဖျၢၣ်, ဒီးယွၤအဘီအမုၢ်အတၢ်ဖံးတၢ်မၤအပူၤန့ၣ်လီၤ. အဝဲမိၢ်တဖၣ်ကါဒိၣ်မး. အဃိသတးန့ၣ် တနွံညါအံၤဒီး ယကတဲလၢမိၢ်မ့ၢ်ပှၤကါဒိၣ်နီၤ, တၢ်ဂ့ၢ်လၢအဝဲ ပာ်ဖျါလၢအပူၤကွံာ်သ့ၣ်တဖၣ်လၢအမ့ၢ်မိၢ်ဒီးတၢ်ကွၢ်စိသ့ၣ်တဖၣ်ဒီး ယကတဲလၢ ယဟံးန့ၢ်တၢ်ဂ့ၢ်မိၢ်ပှၢ်လၢမ့ၢ် မိၢ်သ့ၣ်တဖၣ်မ့ၢ်ပှၤအကါဒိၣ်လၢဟံၣ်ဖိဃီဖိအဂီၢ်, ပကမၤလိတၢ်ဂ့ၢ်သၢဘီလီၤ. တၢတဘီ, မိၢ်အတၢ်ဟ့ၣ်ကူၣ်ဟ့ၣ်ဖး အတၢ်သွံၣ်တၢ်ကျဲၤ မ့ၢ်တၢ်ကါဒိၣ်လၢဟံၣ်ဖိဃီဖိအဂီၢ်, အဝဲန့ၣ် အါတၢ်တက့ၢ်န့ၣ် ပမ့ၢ်ကွၢ်န့ၣ် လၢဟံၣ်တဖျၢၣ်အပူၤန့ၣ် ပၢ်သ့ၣ်တဖၣ်တီခိၣ်ရိၣ်မဲ မၤတၢ်လၢတၢ်မဲာ်ညါ, ဒီးမိၢ်တဖၣ်န့ၣ် အိၣ်လၢတၢ်လီၢ်ခံဟ့ၣ်ကူၣ်ဟ့ၣ်ဖး သုးကျဲၤကတဲာ်ကတီၤတၢ်လီၤ. ဘၣ်ဆၣ်မုၢ်မဆါတနံၤညါအံၤန့ၣ် တမ့ၢ်လၢဒ်န့ၣ်ဘၣ်. အလီၢ်အိၣ်စ့ၢ်ကီး, ဒီးမ့ၢ်မိၢ်တဖၣ်စ့ၢ်ကီး အိၣ်လၢမဲာ်ညါ တီခိၣ်ရိၣ်မဲ ဖံးတၢ်မၤတၢ် ဟံးန့ၢ်မူဒါအါထီၣ်အဃိ မိၢ်တဖၣ် ကပာ်သူၣ်ပာ်သး ဒီးသ့ၣ်ညါလီၤအသးအါထီၣ်လၢအမ့ၢ်ပှၤအကါဒိၣ်လၢတၢ်ဟ့ၣ်ကူၣ်ဟ့ၣ်ဖးတၢ်သုးတၢ်ကျဲၤ ဒီးတၢ်ကူၣ်သ့ ဒီးသုတမၤကမၣ်တၢ်တဂ့ၤအဂီၢ်န့ၣ်လီၤ. မိၢ်သ့ၣ်တဖၣ်ကဘၣ်သ့ၣ်ညါလီၤအသး, တဘျီညါအံၤဒီး ထဲဝါတဂၤတမ့ၢ်လၢၤဘၣ်, မိၢ်သ့ၣ်တဖၣ် ကဘၣ်ကျဲးစၢးဒီးမၤဟံးန့ၢ်မူဒါ မ့ၢ်ကွၢ်ဖဲလံာ်စီဆှံဖဲ 1 စီၤပၤ 21 ဆၢဖိ 1 တုၤလၢ 16, 1 စီၤပၤ 21 လီၤန့ၣ် အဝဲပာ်ဖျါဝဲလၢစီၤအၤဃၣ်, သ့ၣ်ညါလီၤ တုၤပတဲစီၤအၤဃၣ်ဝဲဒီး အဝဲအိၣ်ဒီးအမါတဂၤလီၤ. စီၤအၤဃၣ်အဝဲအံၤန့ၣ် မ့ၢ်စီၤပၤ ဒီးအဝဲဒၣ်သးလီဝဲဒၣ် စီၤနၤဘိၣ်အစပံးလီၢ်, စီၤနၤဘိၣ်အစပံးလီၢ်အဃိန့ၣ်ဒီး ဒီးတၢ်လၢစီၤနၤဘိၣ်အစပံးလီၢ်န့ၣ် အိၣ်ဘူးဒီးစီၤပၤအနူၢ်အစီၤ, အနီၢ်မး ပကတဲအနီၢ်, အဃိန့ၣ် အဝဲသးလီဝဲ, သးလီဝဲအဃိန့ၣ် လဲၤဃ့ဝဲဒၣ်လၢ စီၤနၤဘိၣ်အစပံးလီၢ်လီၤ. ဘၣ်ဆၣ်စီၤနၤဘိၣ်ဃီန့ၣ်ဒီး တဟ့ၣ်ဝဲဘၣ်. ဘၣ်မနုၤတဟ့ၣ်ဝဲလဲၣ်န့ၣ် စပံးလီၢ်ဝဲန့ၣ်မ့ၢ်ဝဲဒၣ်အပၢ်အတၢ်ဟ့ၣ်သါအီၤ, အဃိန့ၣ် အဝဲတအၢၣ်လီၤဒီးတဟ့ၣ်စီၤပၤဘၣ်. အဃိန့ၣ် စီၤပၤအသးတမုာ်ဘၣ်လၢတၢ်ဂ့ၢ်ဝဲလီၤ. ဒီးတုၤမ့ၢ်အမါနီၢ်အံၣ်စဘ့လး သ့ၣ်ညါတၢ်ဂ့ၢ်ဝဲအံၤဒီး အဝဲတဲဘၣ်အဝၤ, တဲဝဲအဝၤန့ၣ်တဲ, နမ့ၢ်စီၤပၤလၢအပၢဘၣ်အံၣ်စရ့လးအဘီအမုၢ်လီၤဘၣ်ဒီး, ဒီးနမ့ၢ်စီၤပၤ နမ့ၢ်ပှၤဒိၣ်ကတၢၢ်, အဃိန့ၣ်န့ၣ် ကိၢ်တဂ့ၤဒီး ဂဲၤဆၢထၢၣ်ဒီးအီၣ်တၢ်တက့ၢ် ပှၤန့ၣ်သးလီတၢ်တုၤလၢ တၢ်သးဝံၣ်ညီအသးလီၤဘှံးလီၤတီၤ. အဃိန့ၣ် အမါတဲအီၤ ဂဲၤဆၢထၢၣ်အီၣ်တၢ်, နမ့ၢ်စီၤပၤ နမၤမ့ၢ်တသ့ ယကမၤနၤ ပမ့ၢ်တဲလၢပကျိာ်မး, ယကဟ့ၣ်နၤပှၤအံၣ်စရ့လးဖိအစပံးလီၢ်လီၤ. အဃိန့ၣ်ဒီး နီၢ်အံၣ်စဘ့လးန့ၣ် အဝဲဟ့ၣ်ကူၣ်ဒီးသုးကျဲၤန့ၢ်တၢ်လၢ အဝၤအဂီၢ်ဒီး ပာ်တၢ်ကမၣ်လၢ စီၤနၤဘိၣ်အလိၤ, လၢအဝဲမ့ၢ်ဒၣ်ပှၤလၢအဒုၣ်ဒွဲၣ်ယွၤဒီးစီၤပၤ, အဝဲဟံးန့ၢ်ဝဲတၢ်ဂ့ၢ်တၢ်ကျိၤန့ၣ်, ပာ်တၢ်ကမၣ်လၢစီၤနၤဘိၣ်အလိၤ, ပှၤဝဲဒုၣ်ဒွဲၣ်ယွၤ ဒုၣ်ဒွဲၣ်စီၤပၤ, အဃိန့ၣ် အဝဲသုးကျဲၤဝဲတုၤစီၤနၤဘိၣ်ဘၣ်တၢ်ထိၣ်ကွံာ်အီၤလၢဝ့ၢ်ချၢ, ပှၤထုးထီၣ်စီၤနၤဘိၣ်လၢဝ့ၢ်ချၢ, ပှၤကွံာ်သံအီၤလၢလၢၢ်လီၤ. အဃိန့ၣ် ပကွၢ်တၢ်ဝဲဒီးပသ့ၣ်ညါလၢနီၢ်ပၤမုၣ် လၢအမ့ၢ်မိၢ်တဂၤအံၤန့ၣ်, အဝဲဒၣ်အတၢ်ဟ့ၣ်ကူၣ်ကျဲးစၢးဝဲန့ၣ် မ့ၢ်တၢ်လၢအကမၣ်တကးဘၣ် တုၤလၢစီၤနၤဘိၣ်ဘၣ်သံန့ၣ်လီၤ. ဒီးတၢ်ခံခါတခါ အဝဲအမိၢ်ဂၤတဂၤ, အန့ၣ်ဖဲ 1 ၡမူၤအ့လး 25 အပူၤန့ၣ်, ပကထံၣ်ဘၣ်လၢ မိၢ်ကူၣ်သ့သးဆးဃံလၤ လၢအမ့ၢ်နီၢ်အဘံကၤယ့လး လၢအိၣ်ဒီးအဝၤ လၢအပံးသံခီသံ, အမၤတၢ်အၢ စီၤနၤဘလး, တဂၤနီၢ်အဘံကၤယ့လး အဝၤန့ၣ် စီၤနၤဘလး. ဖဲန့ၣ်အခါန့ၣ် ဘၣ်လၢစီၤဒၤဝံးဘၣ်ဃ့ၢ် ခီပညီဃ့ၢ် အိၣ်ခူသူၣ်တစိၤတလီၢ် ဒီးလဲၤအိၣ်ဘၣ်လၢစီၤနၤဘလး အကွၢ်သိအလီၢ် ဒီးလၢပှၢ်ပူၤတတီၤန့ၣ်, ဒီးအဝဲလဲၤအိၣ်ဖဲန့ၣ်ဒီးထံၣ်ဝဲဒၣ်လၢစီၤနၤဘလးဒီးအခ့အပှၤသ့ၣ်တဖၣ် ကွၢ်သိ, အဃိအဝဲမၤစၢၤဝဲ လၢတၢ်ကိးမံၤဒဲးလီၤန့ၣ်, ဒီးစီၤနၤဘလးအဖိအလံၤသ့ၣ်တဖၣ်တဘၣ်နီတမံၤဘၣ်, အသိဒီးတဟးမၢ်နီတဒုဘၣ်, ဒီးအဝဲကတိၤဒိၣ်ဝဲဆၢဂ့ၤဆၢဝါစီၤနၤဘလး, ဘၣ်ဆၣ်စီၤနၤဘလးန့ၣ် တတူၢ်လိာ်ဘၣ်, တဲအၢတဲသီ, နမ့ၢ်မတၤဒ်အံၤန့ၣ် နထွဲဒီးဃ့, မ့ၢ်စီၤဒၤဝံး ပှၤကွၢ်သိ တဲဝဲမျိုးမျိုးလီၤန့ၣ်. အဃိန့ၣ်ဒီး တပာ်ဒိၣ်ဝဲဒၣ်စီၤဒၤဝံးဘၣ်. ထဲန့ၣ်ဘျီဒီး အဝဲအမါသ့ၣ်ညါတၢ်ဝဲန့ၣ် စီၤဒၤဝံးန့ၣ် ပှၤတဲအီၤဒ်န့ၣ်ဘျီန့ၣ် အဝဲပကတဲမၤသးဒိၣ်ဒီး သးကဟဲမၤဒၢးဂ့ၤ စီၤနၤဘလးလီၤ. ဒီးဖဲသုးကျိၤဝဲဒ်န့ၣ်အခါဒီး အမါ သ့ၣ်ညါဝဲတၢ်ဂ့ၢ်ဝဲ, အမါသ့ၣ်ညါဝဲတၢ်ဂ့ၢ်န့ၣ် နီၢ်အဘံကၤယံလးမး, အမါနီၢ်အဘံကၤယံလးလၢသူၣ်ဆးသးဆးန့ၣ် သ့ၣ်ညါတၢ်ဝဲဒီး အဝဲကတဲာ်ကတီၤဒီး တၢ်ဖိတၢ်လံၤတၢ်အီၣ်တၢ်အီဒီးအခ့အပှၤဒီး ဟဲသဂၢၢ်ဝဲဒၣ်စီၤဒၤဝံး, ဒီးထံၣ်ဝဲလၢကျဲဘျီန့ၣ် စံၣ်လီၤဝဲဒၣ်လၢအကတ့ၢ်ယီၤအလိၤ, တီၤလီၤကဒွံကျိာ်လၢစီၤဒၤဝံးအမဲာ်ညါ ဃ့ကညးက့ၤဝဲစီၤဒၤဝံးနီၤ. ထဲန့ၣ်ဘျီဒီးစီၤဒၤဝံးဒီး ပကတဲတမးလၢသ့ၣ်ညါက့ၤ သးကညီၤဝဲ, ဒီးသ့ၣ်ညါလၢမိၢ်တဂၤမ့ၢ်မိၢ်လုၢ်ဒူၣ်ဒီး မ့တမ့ၢ်လၢအဝၤဒ်န့ၣ်တညီဘၣ်. အဃိန့ၣ်ဒီး ပကတဲတမးလၢအဖုၣ်ဃီန့ၣ် အဝဲဃ့ကညးတၢ်သပှၢ်ပှၢ်လၢအဝၤစီၤနၤဘလးအဂီၢ်လီၤ. ပသ့ၣ်ညါဘၣ်လၢဟံၣ်ဖိဃီဖိတဒူၣ်အံၤ ပူၤဖျဲးဒီးတၢ်ဆူၣ်မဲာ်ကဲမဲာ်, တၢ်မၤသံမၤဝီ, တၢ်အံၤမ့ၢ်လၢမါမိၢ် နီၢ်အဘံကၤယံလးသူၣ်ဆးသးဆးအတၢ်ရဲၣ်တၢ်ကျဲၤအဃိလီၤ. အဃိတၢ်ဂ့ၢ်တမံၤ ပမ့ၢ်တဲလၢဖုၣ်န့ၣ်, မ်ပကမ့ၢ်မိၢ် လၢအအိၣ်ဒီးတၢ်ကူၣ်သ့သးဆး လၢဟဲခီဖျိလၢယွၤ, လၢတၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, လၢတၢ်သုးတၢ်ကျဲၤမ့ၢ်ဂ့ၤတက့ၢ်. သုတမ့ၢ်ဒ်သိးနီၢ်အံၤလံၡဘ့လးတဂ့ၤ, ကမ့ၢ်ဒ်သိးနီၢ်အဘံကၤယံလးန့ၣ်တက့ၢ်. တၢ်ဂ့ၢ်ခံဘီတဘီ, မိၢ်သ့ၣ်တဖၣ်န့ၣ် မ့ၢ်ပှၤကါဒိၣ်လၢအဆၢဖိတဖၣ် လၢသူၣ်ဂ့ၢ်သးကျိၤအကျဲလီၤ. ဆၢဖိတဖၣ်လၢသူၣ်ဂ့ၢ်သးကျိၤအကျဲလီၤ. ပမ့ၢ်ကွၢ်န့ၣ် ပှၤလၢအိၣ်ဘူးကတၢၢ်န့ၣ်မ့ၢ် အါဒိၣ်မ့ၢ်ဝဲဒၣ်ဖိလီၤ. ဖိဒီးန့ၣ် အိၣ်ဒီးအမိၢ်ဘူးအတဘူး လၢဆိကတၢၢ်န့ၣ် အိၣ်လၢအမိၢ်ဒၢလီၢ်လီၤ. အိၣ်ဘၣ်လၢအမိၢ်ဟၢဖၢပူၤ, ဝံၤမးပမ့ၢ်တဲလိၤဒီး ဆံးစၢ်အိၣ်ဖျဲၣ်ထီၣ်, အိၣ်ဖျဲၣ်ထီၣ်အိၣ်လၢခိ, ဘၣ်ဆၣ်န့ၣ် အိၣ်ဘၣ်ဒီးအမိၢ်န့ၣ်ဘူးဘူးတံၢ်တံၢ်လီၤ. တုၤအကဲထီၣ်ပှၤကညီဒိၣ်ထီၣ်တဆီဘၣ်တဆီန့ၣ် အဝဲဘၣ်ထွဲအါတက့ၢ်လၢမိၢ်, ဒီးမိၢ်တဖၣ်ကွၢ်ဘၣ်အါတစဲး, မိၢ်တဖၣ်သ့ၣ်ညါဖိတဂၤစုာ်စုာ်အသကဲးပဝး အတၢ်ပာ်သူၣ်ပာ်သး, အတၢ်မ့ၢ်တၢ် ဒီးအတၢ်အါဒိၣ်န့ၢ်ဒံးပၢ်တဖၣ်န့ၣ် ပစံးသ့လီၤ. မုၢ်မဆါတနံၤညါအံၤ ပဖိသူၣ်ဘီၣ်သးစၢ်, ဖိဒံဖိသၣ်တဖၣ် ဘၣ်ကွၢ်ဆၢၣ်မဲာ်ခံခါအတၢ်တၤတဖၣ်, ဒီးတၢ်တနီၤနီၤမၤနၢၤကွံာ်ဝဲ, တနီၤနီၤဒ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနးဖီလီၤ. အဒိသိး တၢ်ဆၢကတီၢ်ခဲအံၤန့ၣ် ပှၤကွၢ်တၢ်ဂီၤမူ, ဒီးတၢ်ဂီၤမူန့ၣ် နကွၢ်လၢ phone လိၤဒီးအိၣ်လီၤ, နလဲၤကွၢ်လၢယိာ်ဒီးအိၣ်လီၤ, ဒီးတၢ်ဂီၤန့ၣ်အိၣ်အမျိုးတဖၣ်အမျိုး, ဒီးတၢ်သ့ၣ်တဖၣ်အံၤန့ၣ် တၢ်အဒိလီၤမး, ကဲထီၣ်တၢ်ကီတၢ်ခဲ, တၢ်ထုးရီလၢာ်, တၢ်လီၤရၢၢ်လီၤစၢၤ ဖိသၣ်သးစၢ်သ့ၣ်တဖၣ် လၢတၢ်အၢတၢ်သီသ့ၣ်တဖၣ်အိၣ်အါမး. အဃိန့ၣ်ဒီး ခီဖျိလၢ ခံခါအတၢ်တၤကလုာ်ကလုာ်အဃိ, မိၢ်တဖၣ်ဘၣ်အိၣ်ဒီးတၢ်ဝံသးစူၤ လၢတၢ်နဲၣ်ကျဲ ဒီးဆှၢဖိဒီးသူၣ်ဂ့ၢ်သးကျိၤလီၤ. ဆှၢဖိဆူသူၣ်ဂ့ၢ်သးကျိၤလီၤ. ကတိၤဒိ 22 ဆၢဖိ 6 တဲဆှၢဖိဒံဖိသၣ်သ့ၣ်တဖၣ်လၢအကျဲအကပိာ်န့ၣ်တက့ၢ်. ဒီးအသးပှၢ်ထီၣ်ဒီး တဟးဖးဒီးအီၤဘၣ်. မိၢ်တဖၣ်ဖဲအဖိဆံးအကတီၢ် ကျဲးစၢးဆှၢဖိအဂ့ၤကတၢၢ်, ဘၣ်ဆၣ်ဖဲဖိတဖၣ်ဒိၣ်ထီၣ် ထံၣ်ဘၣ်ကွၢ်ဆၢၣ်မဲာ်တၢ်အါမံၤအဃိဒီး အကျဲလၢအပိာ်တ့ၢ်ဝဲတဖၣ်န့ၣ် တဘျီဘျီ က့ၣ်ကူဒၢက့ၣ်က့ၤဝဲအိၣ်စ့ၢ်ကီးလီၤ. တၢ်စံးဝဲဒၣ်လၢ တဘျီန့ၣ် မိၢ်တဂၤအိၣ်လၢအဟံၣ် ပာ်လီၤအဖိလၢအကံၣ်ဒုးလိၤ, ဒီးအစုန့ၣ်တခီန့ၣ် ဖီၣ်ဃာ်ဝဲလံာ်စီဆှံတဘ့ၣ်, ဒီးပှၤတမှံၤလၢလဲၤအိၣ်သကိးတဂၤန့ၣ်တဲ, နဖးန့ၢ်နဖိလၢလံာ်စီဆှံဧါ. နစိာ်နဖိ နဖိဆံး အိၣ်လၢနကံၢ်ဖျၢၣ်အလိၤ, နဖးန့ၢ်အီၤလၢလံာ်စီဆှံဧါ. အမိၢ်တဲဝဲဒၣ်, မ့ၢ်, သးဖးန့ၢ်သးဖိလၢလံာ်စီဆှံ, ဖဲန့ၣ်မးပှၤတမှံၤအတုၤကွၢ်ဒီး ဒီးနဖးန့ၣ် နဖိလံၤစီဆှံ နဖိတဂၤတဆံးဆံးဖိ, မ့ၢ်နၤပၢၤအီၤဝဲဧါ. ဒီးအမိၢ်န့ၣ်စံးဆၢဝဲဒၣ်, ယသ့ၣ်ညါလၢအဝဲတနၢ်ပၢၢ်ဒံးဝဲခဲအံၤသနာ်က့ဒီး, ယအဲၣ်ဒိးလၢ တုၤအကတိၤတၢ်သ့, နၢ်ပၢၢ်ထီၣ်တၢ် သ့ၣ်ညါထီၣ်တၢ်ဒီး ကသ့ၣ်ညါဝဲယွၤအဂ့ၢ်, ယွၤအကလုၢ်ကထါအဆိကတၢၢ်လီၤ. ဖိတဂၤအံၤန့ၣ် အိၣ်လၢအမိၢ်ဟၢဖၢ ဒိၣ်ဒီးတဆီတဆီ, မိၢ်အဖးပျးလံာ်စီဆှံလၢဆံးဆံးဖိ, ဒီးအမိၢ်အတၢ်ပညိၣ်အီၤန့ၣ် ဖိတဂၤအံၤ တုၤမ့ၢ်အကတိၤတၢ်သ့နၢ်ပၢၢ်ဒီး တၢ်အဆိကတၢၢ်န့ၣ် ကသ့ၣ်ညါယွၤအကလုၢ်ကထါ, ခီပညီန့ၣ် မိၢ်တဂၤဆှၢအီၤလၢသူၣ်လၢသး လၢတၢ်ဘူၣ်တၢ်ဘါတဖၣ်, မိၢ်တဂၤအံၤအိၣ်ဒီးအတၢ်ထံၣ်လၢအဂ့ၤလၢဖိအံၤ အသူၣ်ဂ့ၢ်သးကျိၤအဂီၢ်လီၤ. ဖဲ 2 တံၤမသ့း 1 အဆၢဖိ 5, စီၤပီလူးအဝဲတဲဘၣ်အဖိ လၢသူၣ်လၢသး လၢအမ့ၢ်စီၤတံၤမသ့း လၢအဝဲအဲၣ်ဝဲဒိၣ်မးတဂၤန့ၣ်, တဲဝဲယသ့ၣ်နီၣ်ထီၣ်က့ၤ တၢ်နာ်နီၢ်နီၢ်လၢအအိၣ်လၢနပူၤ, အိၣ်ဆိလၢအဖံနီၢ်လိအ့ၣ်အပူၤ, ဒီးနမိၢ်နီၢ်အူနံက့အပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤလီၤ. စီၤတံၤမသ့းမ့ၢ်ပှၤလၢ စီၤပီလူးအဲၣ်ဘၣ်အီၤနာ်ဘၣ်အီၤ, အိၣ်ဒီးတၢ်နာ်ကစၢ်ယွၤလီၤတံၢ်လီၤဆဲး, အဝဲန့ၣ်အဝဲတဲ, တၢ်ဝဲန့ၣ်မ့ၢ်လၢနဖံ နီၢ်လိအ့ၣ် လၢနမိၢ်နီၢ်အူနံက့အဃိန့ၣ်လီၤ. အဝဲတၢ်ဝဲန့ၣ်ပာ်ဖျါထီၣ်နီၢ်အူနံက့ ဟ့ၣ်နီၤတၢ်လၢအမ့ၢ်တၢ်နာ်ခရံာ်ဆူမိၢ်နီၢ်အူနံက့, ဒီးတဆီဘၣ်တဆီဆူစီၤတံၤမသ့း ဒီးတုၤလီၤလၢ အဝဲဖံးတၢ်မၤတၢ်အစိၤ, ဒီးလၢတၢ်ဖံးတၢ်မၤအစိၤ, မ့ၢ်ပှၤလၢစီၤပီလူးအဲၣ်ဘၣ်န့ၣ်လီၤ. အဃိန့ၣ် မ်မိၢ်ကိးဂၤဒဲးကထံၣ်သ့ၣ်ညါ မူဒါလၢကဘၣ်ဆှၢအဖိအလံၤဆူ သူၣ်ဂ့ၢ်သးကျိၤအကျဲ, ဒီးဒုးကဲထီၣ်လၢပှၤအလုၢ်ဒိၣ်ပှ့ၤဒိၣ် လၢယွၤဒီးပှၤကညီမဲာ်ညါတက့ၢ်. တၢ်ဂ့ၢ်သၢဘီတဘီ, မိၢ်မ့ၢ်ပှၤကါဒိၣ် လၢတၢ်ကဟုကယာ် ပၢဆှၢဖိတဖၣ်, ဒီးမၤစၢၤထုးထီၣ်အဖိသ့ၣ်တဖၣ်လၢတၢ်အၢတၢ်သီအပူၤ, ကဟုကယာ်အဖိ, ဖိဘၣ်ကီဘၣ်ခဲ, တအိၣ်တကွၢ်ထွဲဝဲဒံးဘၣ်, တပာ်ဝဲဒ်န့ၣ်ဘၣ်, ကျဲးစၢးထုးထီၣ်ကွံာ်ဝဲလၢတၢ်အၢတၢ်သီအပူၤ, မ့ၢ်ကွၢ်ဖဲလံာ်မးသဲ 23:37, ဒီးလၢလံာ်လူၤကၣ် 13 န့ၣ်ပာ်ဖျါလီၤ. စံးဝဲဒၣ်, ဒ်စီၤမိၢ်ပှၢ်ဒုးအိၣ်ဖှိၣ်အဖိလၢအဒံးဆလၢ်အသိးန့ၣ်, တၢ်မိၣ်ဒုးအိၣ်ဖှိၣ်ဘၣ်ယသးလၢနဖိတဖၣ်. ပထံၣ်ဘၣ်လၢ စီၤမိၢ်ပှၢ် အဝဲကစၢ်ယ့ၣ်ၡူးခရံာ်ဒ်ဟ့ၣ်တၢ်ဒိတၢ်တဲာ်အါမးလီၤ. လၢဆၣ်ဖိကီၢ်ဖိ, လၢထိၣ်ဖိလံၣ်ဖိ, လၢသ့ၣ်ဧိၤဝၣ်ဧိၤဒီးတၢ်အါမး, အခဲအံၤန့ၣ်လၢစီၤမိၢ်ပှၢ်, စီၤမိၢ်ပှၢ်လၢအမ့ၢ်ဆၣ်ဖိကီၢ်ဖိဒၣ်လဲာ် အဲၣ်အဖိ, ကဟုကယာ်အဖိလၢအဒံးဆှံအဖီလာ်, အဖိလၢန့ၣ်န့ၣ် ကိးမုၢ်နၤလီၤ အဆံးအခါန့ၣ် နုာ်လီၤဆူအမိၢ်အဒံးဆှံအဖီလာ်, အဝဲကဟုကယာ်ဝဲ. တၢ်ဝဲန့ၣ်မ့ၢ်တၢ်လၢအလၢာ်, တၢ်လၢအမၤတၢ်ဘံၣ်တၢ်ဘၢ လၢဆီဖိတဖၣ်အဂီၢ်န့ၣ်လီၤ. ဒ်န့ၣ်အသိးန့ၣ်, လၢဟံၣ်ပူၤဃီပူၤ မိၢ်တဖၣ်အိၣ်ဘူးဒီးဖိအါန့ၢ်ပၢ်တဖၣ်, ဒီးပထံၣ်ဘၣ်လၢဖိတဖၣ်စ့ၢ်ကီး ဖဲမိၢ်အိၣ်ဘူးဒီးအဝဲသ့ၣ်န့ၣ် မ့ၢ်တၢ်သူၣ်မံသးမံလၢအဂီၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိ, မိၢ်တဖၣ်ကဘၣ်ကဟုကယာ်အဖိတဖၣ်ဒီး ဟ့ၣ်ဖိတဖၣ်လၢတၢ်သးလၢာ်လီၤ. တၢ်စံးဝဲဒၣ်ပှၤခးတၢ်ဖိတဂၤ မ့ၢ်အိၣ်ဆိးန့ၣ်, အဝဲလဲၤလၢပှၢ်ဒီးဘၣ်လၢ မ့ၢ်အီၣ်ပှၢ်ဝံၤသီသီ, ဒီးဟးဟးဒီးလဲၤထံၣ်ဝဲလၢ ဆီမံၤအထၢတထၢန့ၣ်, ဒီးကွၢ်ဝဲဒၣ်ဆီမံၤမိၢ်ဝၤတဘ့ၣ်န့ၣ် သံလၢအထၢအဖီခိၣ်, လဲၤထုးထီၣ်ဝဲဆီမိၢ်ဝၤ, ဒီးလၢအဖီလာ်န့ၣ် တၢ်စံးဝဲဒၣ် အဖိလၢတသံဘၣ် ဟုဃာ်ဝဲ, အဖိလၢန့ၣ်အိၣ်ကိးမံၤဒဲး အဝဲအီၤဒုးသံ, အဃိတၢ်အံၤပာ်ဖျါမနုၤလဲၣ်န့ၣ်မ့ၢ် ဆီမိၢ်ဝၤဝဲအဲၣ်အဖိ, ခီၣ်တံၢ်တၢ်လၢအဖိ, အဃိန့ၣ်ဒီး စ့မး ပနၢ်ပထံၣ်ဘၣ်လၢ ဖိတဖၣ်စ့ၢ်ကီး ဖဲမိၢ်အိၣ်ဘူးဒီးအဝဲသ့ၣ် မ့ၢ်တၢ်သူၣ်မံသးမံလၢအဂီၢ်စ့ၢ်ကီးလီၤ. အန့ၣ်လၢပှၤကညီအဖိသ့ၣ်တဖၣ်မ့ၢ်နီၤ, လၢတၢ်န့ၣ်အဃိ မိၢ်တဖၣ်ကဘၣ်ကဟုကယာ်အဖိ, ဒ ဒီးဟ့ၣ်အဖိလၢတၢ်သးလၢလီၤ. ဖဲလံာ်ခံမိၤၡ့ ဆၢဒိၣ် 2 ဒီး 10 စီၤမိၤၡ့န့ၣ် ဖဲဖၤရိၤအဖိမုၣ်ထံၣ်န့ၢ်အီၤအခါန့ၣ် လၢရှဲဖိကျါလၢချံဖိအပူၤန့ၣ် အဝဲတက့ၤဆူၣ်ဝဲဆူနီပူၤတဘျီဃီဘၣ်. အဝဲထံၣ်လၢဖိသၣ်အံၤန့ၣ် လိၣ်ဘၣ်အမိၢ်ဒၣ်ဝဲအတၢ်ကဟုကယာ် တၢ်ပၢတၢ်ဆှၢအဃိ အဝဲဟ့ၣ်တၢ်ပျဲလၢနီၢ်ယိၤကဘ့ၣ်ကကွၢ်ထွဲအမိၢ်မ့ၢ် စီၤမိၤၡ့အမိၢ်န့ၣ် ကကွၢ်ထွဲဝဲအခံန့ၣ်လီၤ. မိၢ်တဂၤစ့ၢ်ကီး ကဟုကယာ်ပၢဆှၢဖိအံၤအဂ့ၤကတၢၢ်, သိၣ်လိသီလိအီၤလၢတၢ်ကိးကပၤဒဲးအဂ့ၤကတၢၢ်, အဃိဖဲအဒိၣ်ထီၣ်န့ၣ် လဲၤအိၣ်လၢစီၤပၤအနီပူၤဘၣ်ဆၣ်ဒီး ကလုာ်ဂၤတၢ်ဆဲးတၢ်လၤ တဒိၣ်ဘၢအီၤဘၣ်. အိၣ်မူမၤလၤကပီၤယွၤတုၤ တၢ်လၢတၢ်ပှဲၤ 10 နံၣ်လီၤ. အဝဲစီၤမိၤၡ့န့ၣ် ပသ့ၣ်ညါပတတဲအါလၢၤဘၣ်. မၤကဒီးဖဲလံာ်မးသဲ 15, 21 တုၤ 28 ပကထံၣ်ဘၣ်လၢပှၤတခီဘီမုၢ်ဖိ, ပှၤဟ့လ့ၣ်ဖိ, လံာ်စီဆှံလၢခ့ခါအကျိာ် ကွဲးဝဲဒၣ်လၢပှၤဟ့လ့ၣ် ပှၤကရံးဖိ, ပှၤကနၤအၤဖိ ဒ်လဲၣ်ဒ်လဲၣ်မ့ၢ်နီၤ, တခီဘီမုၢ်ဖိ တမ့ၢ်ပှၤယူဒၤဖိဘၣ်. အမိၢ်တဂၤအံၤန့ၣ် အဝဲဟးဃုထံၣ်န့ၢ်ကစၢ်ခရံာ်, ဃုထံၣ်န့ၢ်ဝဲတုၤအထံၣ်ဝဲတစုလီၤ. ဘၣ်မနုၤဃိလဲၣ်န့ၣ် အဖိတဂၤန့ၣ်န့ၣ် ဘၣ်န့ၢ်တၢ်ဆါ တၢ်နါဒီး, ဒီးဘၣ်ကီဘၣ်ခဲ ဘၣ်ဆူးဘၣ်ဆါဒိၣ်မးန့ၣ်ဒီးလီၤ. အဝဲလဲၤဆူကစၢ်ခရံာ်အအိၣ်ဒီးကစၢ်ခရံာ်မၤကွၢ်တၢ်နာ်, နဟဲဆူယအိၣ်, နမ့ၢ်ပိာ်မုၣ်တဂၤလၢ အတမ့ၢ်ပှၤယူဒၤဖိဘၣ်. အဃိန့ၣ်ဒီး အတဲဝဲဒ်အံၤ, တဲဝဲဒၣ် တၢ်လၢဖိတဖၣ်အတၢ်အီၣ်န့ၣ် တဂ့ၤဟံးန့ၢ်ဒီးကွံာ်လီၤလၢထွံၣ်တဖၣ်န့ၣ်ဘၣ်. ဟ့ၣ်ဝဲအဒိခါဒ်ခးကၠါညါလီၤနီၤ, ဖိအတၢ်အီၣ်တၢ်အီ ပှၤတဒိးအီၣ်ထွံၣ်ဘၣ် ပမ့ၢ်တဲလိၤလိၤန့ၣ်, ဘၣ်ဆၣ်မိၢ်တဂၤဒ်တဲဒီး မ့ၢ်လံ ကစၢ်ဧၢနီၤ, ဆီၣ်လီၤသး ကစၢ်ဧၢ, ထွံၣ်ဒၣ်လဲာ် အီၣ်တၢ်အိၣ်ဘျဲၣ်အိၣ်စဲၣ် အလီၤဆူလီၤပလ့ၤလၢစီၢ်နီၤခိၣ်လီၤ. ပကွၢ်ဒီးမ့ၢ်အီၤလီၤနီၤ, ထွံၣ်ဒၣ်န့ၣ်န့ၣ် ပှၤမ့ၢ်အီၣ်တၢ်လၢစပွဲဒီးစပွဲတၢ်လီၤတဲာ်လၢအဖီလာ်ဒီးအီၣ်ဝဲသ့. ထဲန့ၣ်ဘျီ ကစၢ်ခရံာ်န့ၣ် နၢ်ပၢၢ်ဝဲ ပိာ်မုၣ်တဂၤအိၣ်ဒီးတၢ်နာ်နီၢ်နီၢ်အဃိန့ၣ်, မိၢ်တဂၤအံၤလၢတၢ်ဆီၣ်လီၤအသးသပှၢ်ပှၢ်, ဒ်သိးဖိမုၣ်တဂၤကပူၤဖျဲးလၢတၢ်နါအတၢ်မၤနၢၤမၤ အဝဲအဃိန့ၣ်, ဒီးလၢအကတၢၢ်န့ၣ် အတၢ်မုၢ်လၢ်လၢပှဲၤအဖိတဂၤန့ၣ် ကစၢ်ခရံာ်မၤဘျါက့ၤအီၤန့ၣ်လီၤ. ဒ်ပှၤဟ့လ့ၣ်မုၣ်တဂၤအံၤ, တခီဘီမုၢ်ဖိတဂၤအံၤ, မိၢ်တဂၤအံၤ, အဖိအိၣ်လၢတၢ်နါတၢ်စၢဃာ်, မုၢ်မဆါတနံၤ ပဖိပလံၤသူၣ်ဘီၣ်သးစၢ် ဖိဒံဖိသၣ်လၢအအိၣ်ဘၣ်လၢ တၢ်တတၢၣ်တနါတၢ်စၢဃာ်ဖီလာ်အိၣ်အါမး, မ်ပကမ့ၢ်မိၢ်တဖၣ်လၢ သုကဟုကယာ်ပၢဆှၢ ပဖိတဖၣ်, ဃုသ့ၣ်ညါအတၢ်လိၣ်အတၢ်ကီတၢ်ခဲ, ဒီးမၤစၢၤက့ၤအီၤတက့ၢ်. ဒီးဂၤတခါန့ၣ်, တၢ်စံးဝဲဒၣ်မိၢ်တဂၤန့ၣ် သးပှၢ်လံ အခိၣ်ဝါလံ. အဝဲဒၣ်အိၣ်လၢအဒၢးပူၤဒီးဘါထုကဖၣ်တၢ်လၢ အဖိခွါအမံၤလၢ John လီၤ. John ဝဲန့ၣ် အမိၢ်အဲၣ်အီၤဒိၣ်မး, ဘၣ်ဆၣ်ခဲအံၤန့ၣ် အမိၢ်န့ၣ် တၢ်ကိၢ်တၢ်ဂီၤဘၣ်, ဘၣ်မနုၤအဃိဒီး အဖိခွါတဂၤန့ၣ် ဟးထီၣ်လၢဟံၣ်, လဲၤကဲသုးလၢ ရေတပ် ပကတဲလၢထံ, ရေတပ်လၢ Navy, ဒီးနၢ်ဟူထွဲဝဲအဖိတဂၤအံၤန့ၣ် အနာ်က့ၣ်, အဃိန့ၣ်မိၢ်တဂၤအံၤ ဘါထုကဖၣ်တၢ်သပှၢ်ပှၢ်လၢကစၢ်ယွၤကလဲလိာ် ဖိခွါတဂၤအံၤအသးဆူတၢ်မၤက့ၤယွၤအတၢ်မၤအသး, မိၢ်တဂၤအံၤ အိၣ်ဒီးတၢ်စူၢ်တၢ်နာ်ခံမံၤ, တၢ, တၢ်ထုကဖၣ်အိၣ်ဒီးစိကမီၤ, အဝဲနာ်ဝဲလၢတၢ်ထုကဖၣ်န့ၣ်အိၣ်ဒီးစိကမီၤ, ခံ, ယွၤလဲလိာ် အဖိခွါန့ၣ်သ့, အဃိန့ၣ်မိၢ်တဂၤအံၤန့ၣ် ဘါထုကဖၣ်တၢ်နီၢ်နီၢ်, ဒီးဒ်အတၢ်နာ်အသိးန့ၣ် မိၢ်တဂၤအံၤအတၢ်ထုကဖၣ် ယွၤမၤတၢ်လီၤလးလၢအဖိခွါ John Newton မး, ကနၢ်ဟူအဂ့ၢ်တဘျီတဘျီလီၤ. ဒီးအဝဲလၢလီၢ်ခံန့ၣ် ကဲထီၣ်ဘၣ်က့ၤ ပှၤကဘီထံအသရၣ်တဂၤန့ၣ်, အသရၣ်တဂၤ, အဃိပှၤလၢကထိတဖၣ်အတၢ်လဲလိာ်အသးန့ၣ်လီၤ. အဃိန့ၣ် မိၢ်တဖၣ်အိၣ်ဒီးတၢ်နာ်လၢအဆူၣ်ဝဲ, အိၣ်ဒီးတၢ်သးသွံကတုၤ မိၢ်တၢ်ထုကဖၣ် လဲလိာ်ဟံၣ်ဖိဃီဖိအတၢ်ဖးမးန့ၣ်လီၤ. ယွၤအတၢ်အဲၣ်ဘၣ်ထိၣ်သတြီၤအီၤ အဘူးကတၢၢ်, ဒီးမိၢ်အတၢ်အဲၣ် တၢ်ဝံသးစူၤအတၢ်ဟ့ၣ်ဘါမ့ၢ် လၢတၢ်လၢတၢ်ပှဲၤလၢဖိသ့ၣ်တဖၣ်အံၤအဂီၢ်န့ၣ်လီၤ. အဝဲအံၤ ဒီးတၢ်ဂ့ၢ်သၢမံၤတဂ့ၤ ဒီးကတၢၢ်တမံၤ ယွၤအတၢ်အဲၣ်ဘၣ်တၢ်ထိၣ်သတြီၤအီၤ အဘူးကတၢၢ်ဒီးမိၢ်အတၢ်အဲၣ်န့ၣ်လီၤ. မိၢ်အတၢ်အဲၣ် တၢ်ဝံသးစူၤ အတၢ်ဟ့ၣ်ဂံၢ်ဟ့ၣ်ဘါ မ့ၢ်တၢ်လၢတၢ်ပှဲၤလၢအဂီၢ်လီၤ. အလီၢ်အိၣ်လၢမိၢ်တဖၣ်ကသ့ၣ်ညါလီၤအသးလၢ အမ့ၢ်ပှၤကါဒိၣ်လၢအဟံၣ်ဖိဃီဖိအဂီၢ်, တၢ, လၢတၢ်ဟ့ၣ်ကူၣ်ဟ့ၣ်ဖး တၢ်သုးတၢ်ကျဲၤ, ခံ, လၢတၢ်ဆှၢဖိတဖၣ်လၢသူၣ်ဝံၣ်သးကျိၤ, ဒီးသၢ, တၢ်ကဟုကယာ်ဆှၢဖိလံၤဒီးမၤစၢၤ ထုးထီၣ်အဝဲသ့ၣ်လၢတၢ်အၢတၢ်သီအပူၤအဂီၢ်န့ၣ်တက့ၢ်. ဒ်တဲတ့ၢ်လၢမုၢ်ကၢၢ်အသိးမး, တၢ်ဂံၢ်တၢ်ဘါ စံးစှၤဆၢထၢၣ်ယံာ်ယံာ်ဒီးတန့ၢ်ဘၣ်, ဆ့ၣ်နီၤယံာ်ယံာ်ဒီးတန့ၢ်ဘၣ်. ဘၣ်ဆၣ်န့ၣ်က့ဒီး ဒ်တဲမုၢ်ကၢၢ်န့ၣ်, သးသံဘၣ်တၢ်လီၢ်ဝဲအံၤ အဲၣ်ဒိး ဒီးတုၤမ့ၢ်ယဟဲထံၣ် ပှၤအါကစီဒီန့ၣ် တၢ်သးခုလုၢ်ဘၢကွံာ်အသး, ဒီးယထံၣ်လၢပှၤကိးဂၤဒဲး မၤတၢ်အဂ့ၤကတၢၢ်, လီၤဆီဒၣ်မိၢ်တဖၣ်. အဃိဒီး တၢ်ကတိၤလၢခံန့ၣ် ဆီၣ်တံၢ်သီခရံာ်အတၢ်အိၣ်ဖှိၣ် မိၢ်လုၢ်ဒိၣ်ပှ့ၤဒိၣ် လီၤအဲၣ်လီၤကွံ လီၤယူးယီၣ်ပာ်ကဲသ့ၣ်သုဧၢ, သုမၤတ့ၢ်လံအဂ့ၤကတၢၢ်, ခဲအံၤသုမၤဂ့ၤကတၢၢ်, ဆူမဲာ်ညါသုကမၤဂ့ၤကတၢၢ်လီၤ. တၢ်ကတိၤဝဲ ဖုၣ်ကိာ်ဖိဘၣ်ဆၣ်န့ၣ် အိၣ်ဒီးဃီ ပမ့ၢ်တဲအိၣ်အါမး, ယထံၣ်တၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ် လၢဆီၣ်တံၢ်သီမိၢ်သ့ၣ်တဖၣ်အအိၣ်, ဒီးမိၢ်ဂၤခဲလၢာ်လီၤန့ၣ်. အဃိန့ၣ် မိၢ်အါဂၤ သုမၤတ့ၢ်လံအဂ့ၤကတၢၢ်, ဒီးဆူညါန့ၣ် သုကမၤဂ့ၤကတၢၢ်လီၤ. မိၢ်အါဂၤ ဖိမုၣ်အါဂၤ မၤဂ့ၤကတၢၢ်လံ, ဘၣ်ဆၣ်သုတလၢကွံာ်အီၤလီၤ. အမ့ၢ်တၢ်ဆၢဂ့ၤဆၢဝါ, မ့ၢ်တဲဒ်ကအါလီၤဘၣ်ဆၣ်နာ်က့ဒီး ဖုၣ်ကိာ်ဖိဘၣ်ဆၣ်နာ်က့ဒီး မ်ကမ့ၢ်ဒီးဝဲ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ လၢလၢပှဲၤပှဲၤ ပိာ်ထွဲထီၣ် တၢ်စံးတၢ်ကတိၤသ့ၣ်တဖၣ်အခံ, ဒီးလီၤဆီလၢ မိၢ်သ့ၣ်တဖၣ်အဂီၢ်, မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ်, ဒီးမ်မိၢ်မုၢ်နံၤတနံၤညါအံၤ ကဟဲစိာ်န့ၢ်ပှၤ တၢ်သးခု တၢ်သးမုာ် တၢ်ဆိၣ်ဂ့ၤဆိၣ်ဝါဒိၣ်ဒိၣ်အါအါလၢ ပဝဲဒၣ်ကိးဒံကိးဂၤဒဲး